ဟါလၢအဂ့ၤ တမူတကိးသ့ၣ်တဖၣ်, တဟါညါအံၤ ဟံးန့ၢ်တၢ်ကစီၣ်တခါနီၤ လၢ Thai PBS အဝဲကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, ဖဲ 6/3/2021 နီၤ, တၢ်ဆၢကတီၢ်န့ၣ် တကွဲးလီၤဝဲဒၣ်ဘၣ်နီၤ, အဝဲဒၣ် တၢ်ကစီၣ်တခါအံၤန့ၣ် အခိၣ်တီန့ၣ် တဲဝဲဒၣ်လၢ กองทัพเมียนมาใช้หน่วยรบที่ขึ้นชื่อโหดร้าย ปราบปรามผู้ชุมนุมที่ย่างกุ้ง มัณฑะเลย์ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ်နီၤ သူဝဲဒၣ် အသုးလၢအအၢတုာ်ကီၢ်သ့ၣ်တဖၣ်နီၤ, မၤလီၤကဆှၣ်ဝဲဒၣ်ပှၤလၢအဟဲပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. သူဝဲဒၣ်သုးန့ၣ် တမ့ၢ်လၢသုးယိယိဘၣ်, သုးလၢအအၢတုာ်ကီၢ်နီၤ, ယိၤတဲဝဲဒၣ်လၢ หน่วยรบที่ขึ้นชื่อโหดร้าย နီၤ, သုးလၢအလီၤပျံၤလီၤဖုးလၢအအၢအသီဒိၣ်မးနီၤ, သူဝဲဒၣ်လၢတၢ်ဟဲမၤလီၤကဆှၣ်ကွံာ်ဝဲဒၣ်ပှၤလၢအဟဲပာ်ဖျါထီၣ်သးသ့ၣ်တဖၣ်ဖဲဝ့ၢ်တကူၣ်ဒီးမါဒလ့န့ၣ်လီၤ. တဲဝဲ တၢ်ကစီၣ်န့ၣ်ကွဲးဝဲဒၣ်ဒ်လဲၣ်န့ၣ်နီၤ, ကွဲးဝဲဒၣ်ဒ် တဲဝဲဒၣ်ပယီၤအသုးနီၤ, ပယီၤအသုး အဝဲသူဝဲဒၣ်နီၤ အသုးလၢအမံၤဒိၣ်သ့ၣ်တဖၣ်နီၤ, လၢတၢ်သူၣ်ကညီၤသးကညီၤတအိၣ်ဘၣ်သ့ၣ်တဖၣ်န့ၣ် နုာ်လီၤဝဲဒၣ်လၢတၢ်လီၢ်လၢဝ့ၢ်တကူၣ်ဒီးမါဒလ့နီၤ, AP အတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ပှၤမၤတၢ်ကစီၣ်မ့ၢ်ဝဲဒၣ်လၢ Tom Andrew အဝဲကွဲးဝဲဒၣ်မ့ၢ်ပှၤ report တၢ်တဂၤနီၤ, လၢဘၣ်ထွဲဘၣ်ဃးလိာ်သးဒီးတၢ်အိၣ်သးနီၤ လၢကီၢ်ပယီၤအပူၤခဲခါအံၤနီၤ, အဝဲဒၣ်မ့ၢ်ပှၤလၢအ report ထီၣ်တၢ်တဂၤနီၤ ဆူကီၢ်စၢဖှိၣ်နီၤ ဆူ UN အဝဲပာ်ဖျါထီၣ်ဝဲဒၣ်ဒ်အံၤနီၤ, တဲဝဲဒၣ်ခဲခါအံၤန့ၣ် ပယီၤသုးသ့ၣ်တဖၣ်န့ၣ်နီၤ, အဝဲလူၤမၤလီၤပြံလီၤပြါဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်နီၤ, အၢအၢသီသီ, ယိၤတဲဝဲဒၣ်လၢ ปราบปรามผู้ชุมนุมต่อต้านการรัฐประหารอย่างโหดร้าย နီၤ, ဝံၤဘျီန့ၣ် တဲဝဲဒၣ်လၢ มีการเจาะจงใช้ปืนยิงประชาชนหลายคน နီၤ, အဝဲဒၣ် ပကတဲတ့ၢ်မးလၢ ကမၤလီၤကဆှၣ်ဝဲဒၣ်ပှၤသဝီဖိသ့ၣ်တဖၣ် ဒ်သိးဒီးကပြံမုၢ်ပြံပြါအဂီၢ်န့ၣ် တမ့ၢ်ထဲလၢတၢ်မၤလီၤကဆှၣ်ဘၣ်, အဝဲအံၤကဲဝဲဒၣ်တၢ်ခးသံပှၤသဝီဖိတီတီမျိုးလီၤ တဲဝဲဒၣ်နီၤ, ကဲတၢ်ခးသံပှၤသဝီဖိ ဒီးခးဝဲဒၣ်တဘျုးဂၤ, ဘၣ်မနုၤအဃိသတးလဲၣ်နီၤ, တၢ်ဂီၤဒီး video သ့ၣ်တဖၣ်န့ၣ် ဘၣ်တၢ်ဒိဃာ်ဝဲဒၣ်ဒီးဘၣ်တၢ်ပျၢ်လီၤဝဲဒၣ်တကုဘၣ် social media အပူၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် တၢ်ခးပှၤသဝီဖိလၢအလီၢ်ခံမ့ၢ်ဂ့ၤနီၤ, တၢ်ဂီၤသ့ၣ်တဖၣ်လၢပၢၤကီၢ်နီၤ, ဒီးသုးသ့ၣ်တဖၣ်ဒိဝဲဒၣ်တီၢ်ဝဲဒၣ် ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်မ့ၢ်ဂ့ၤနီၤ, ပထံၣ်ဘၣ်တၢ်ဂီၤသ့ၣ်တဖၣ်န့ၣ် ဟးထီၣ်ဝဲဒၣ် အါအါဂီၢ်ဂီၢ်ဒိၣ်မးန့ၣ်လီၤ. ဝံၤဘျီန့ၣ် Tom Andrew တဂၤအံၤလီၤနီၤ, ပာ်ဖျါထီၣ်ဝဲဒၣ်လၢပယီၤသုးနီၤ, အဝဲဒၣ်ကိးန့ၢ်ဝဲဒၣ်အသုးနီၤ လၢအမံၤဟူနီၤ, အမံၤဟူလၢတၢ်မၤသံမၤဝီတၢ်, တၢ်သူၣ်ကညီၤသးကညီၤတအိၣ်ဘၣ် အဒိၣ်ကတၢၢ်တဖုနီၤ, ဒီးမ့ၢ်စ့ၢ်ကီးတဲဝဲဒၣ်သုးတဖုအံၤန့ၣ် မ့ၢ်စ့ၢ်ကီးသုးလၢ အဝဲဒၣ်တနၢ်ပၢၢ်တသ့ၣ်ညါဘၣ်ဃးဒီးပှၤကညီတၢ်ခွဲးတၢ်ယာ် ပှၤခွဲးယာ်ဂ့ၢ်ဝီနီတစဲးဘၣ်. အခီပညီ ကနီၤနါပလဲပူ မ့ၢ်ဘၣ်ဃးလၢပှၤခွဲးယာ်ဂ့ၢ်ဝီန့ၣ် တိမၤသံသံတိတီတီလီၤ, တဆိကမိၣ်တၢ်နီတမံၤဘၣ်နီၤ. အဝဲဃုထၢဝဲဒၣ်လၢပှၤအၢပှၤသီဒ်န့ၣ်သ့ၣ်တဖၣ်နီၤ, ဒ်သိးဒီးအပူၤကွံာ်တဲဝဲဒၣ် အဝံသးစူၤ အဝဲဃုထၢဝဲဒၣ်ပှၤသ့ၣ်တဖၣ်န့ၣ် ဒီးပျၢ်လီၤဝဲဒၣ်လၢ ဝ့ၢ်ခံဖျၢၣ်နီၤ, လၢဝ့ၢ်တကူၣ်ဒီးမါဒလ့န့ၣ်လီၤ. အဝဲန့ၣ်ရှဲရှဲလီၤ. အဝဲဃုထၢဝဲဒၣ်ပှၤလၢအအၢအသီဒ်န့ၣ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် အဝဲအသုးသ့ၣ်တဖၣ် သုးလၢအအၢအသီသ့ၣ်တဖၣ်အနီၣ်ဂံၢ်န့ၣ် ကိးဝဲဒၣ်လၢ Light Infantry Division 77 အဝဲန့ၣ်သုးအနီၣ်ဂံၢ်လၢအသုဝဲဃုထၢဝဲဒၣ်သ့ၣ်တဖၣ်န့ၣ် သုးသ့ၣ်တဖၣ်အံၤန့ၣ် နုာ်လီၤဝဲဒၣ်လၢဝ့ၢ်တကူၣ်အပူၤ နုာ်လီၤဝဲဒၣ်လၢဝ့ၢ်တကူၣ်ပူၤ ဒီးတဲဝဲသုးသ့ၣ်တဖၣ်အံၤန့ၣ် လၢအနံၣ် 14 နံၣ်အတီၢ်ပူၤန့ၣ် တဲဝဲဒၣ်သုးသ့ၣ်တဖၣ်အံၤန့ၣ် မ့ၢ်ပှၤလၢ အခးဝဲဒၣ်ပှၤသဝီဖိလၢအပာ်ဖျါထီၣ်သးလၢကျဲမုၢ်ခိၣ်နီၤ, အဝဲဒၣ်ဝံၤဘျီန့ၣ် ကဝံၣ်ထီၣ်ဒီးဖီၣ်ဝဲဒၣ်ပှၤလၢအဟဲပာ်ဖျါထီၣ်သးသ့ၣ်တဖၣ်လၢသုးအကါပူၤန့ၣ်လီၤ. အခီပညီလၢအပူၤကွံာ် 14 နံၣ်န့ၣ် သုးသ့ၣ်တဖၣ်အံၤန့ၣ် အိၣ်ဒီးအမံၤအသၣ်လၢတမုာ်နီတစဲးဘၣ်. ပှၤမ့ၢ်ကိးထီၣ်တၢ်တဖုမံၤန့ၣ် ပှၤသ့ၣ်ညါလၢတဲဝဲဒၣ် မ့ၢ်သုးလၢအအၢအၢသီသီဒိၣ်မးန့ၣ်လီၤ. အဝဲန့ၣ် လၢဝ့ၢ်တကူၣ်ပူၤ ဒီးလၢမါဒလ့တကပၤ အဝဲဃုထၢဝဲဒၣ် အသုးနီၣ်ဂံၢ် ယိၤကိးဝဲဒၣ်လၢ กองพลทหารราบเบาที่ 99 အသုးနီၣ်ဂံၢ် 99 အဝဲပျၢ်လီၤဝဲဒၣ်လၢမါဒလ့တၢ်တဒူၣ်အံၤနီၤ နုာ်လီၤ ဒီးလဲၤမၤပြံပြါဝဲဒၣ်ပှၤလၢအပာ်ဖျါထီၣ်သးသ့ၣ်တဖၣ်, ဒီးတဲဝဲဒၣ်တၢ်တဖုအံၤန့ၣ်လီၤ. တၢ်တဖုအံၤန့ၣ်လီၤ. မ့ၢ်ဝဲဒၣ်တၢ်တဖုလၢအမံၤဒိၣ်သၣ်ဒိၣ်လၢအအၢအသီ, ဒီးတဲဝဲဒၣ်တၢ်တဖုစ့ၢ်ကီးလီၤ. တၢ်တဖုစ့ၢ်ကီးလီၤ လၢဘၣ်တၢ်သူၣ်အီၤလၢကလုာ်ဒူၣ်သ့ၣ်တဖၣ်အကျါတဲဝဲဒၣ် လၢခီပညီပှၤပျၢ်ထီၣ်လၢတၢ်မဲာ်ညါ တၢ်တဒူၣ်အံၤလီၤ. အၢသီဒိၣ်မး အဃိသတးဒီးန့ၣ် အဝဲဒၣ်ပသ့ၣ်ညါဘၣ်လီၤဒီး လၢပယီၤသုးသ့ၣ်တဖၣ် တၢ်အၢတၢ်သီဟဲထီၣ်လၢပှၤကညီဖိဒူဖိသဝီဖိအကျါ ဟးတီၢ်သံဟးခးပှၤသဝီဖိ တဲဝဲဒၣ်ပှၤသ့ၣ်တဖၣ်အံၤလီၤ. လၢတၢ်သူၣ်ကညီၤတၢ်သးကညီၤတအိၣ်လၢအပူၤဘၣ် ဝံၤဘျီန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် မၤဝဲဒၣ်ဒ်သိးဒီးပှၤလၢအကမၤသံကမၤဆါဝဲဒၣ်သ့ၣ်တဖၣ်န့ၣ် တကဲပှၤကူဖိပှၤကညီဖိဘၣ်. နးဒ်ဒ်ဆွံၣ်ဖိထီးဖိဒံးတဲဝဲ ပာ်ဝဲဒၣ်ကလုာ်အဂၤသ့ၣ်တဖၣ်ဒ်န့ၣ် အဃိသတးဒီးန့ၣ်ဒီး လၢအပူၤကွံာ်သနာ်က့ အဝဲဒၣ်နုာ်လီၤဝဲဒၣ်လၢ အဝဲယိၤဒိၣ်အကီၢ်စဲၣ်စ့ၢ်ကီး ဖဲန့ၣ်အခါန့ၣ် ဖဲအပူၤကွံာ် 10 ဆဲၣ်နံၣ်န့ၣ် ဒီးတဲဝဲဒၣ်မ့ၢ်စ့ၢ်ကီးသုးတဖုအံၤ မ့ၢ်စ့ၢ်ကီးဝဲဒၣ်သုးတဖုဃီလီၤ လၢအနုာ်လီၤဝဲဒၣ် မၤပျံၤမၤဖုးဝဲဒၣ်ပှၤရိဟင်ဂျာသ့ၣ်တဖၣ် ဖဲန့ၣ်ဆၢကတီၢ်ခါန့ၣ် ပှၤရိဟင်ဂျာဘၣ်စံၣ်ဖျိးဝဲဒၣ် လဲၤနုာ်လီၤဝဲဒၣ်လၢ Bangladesh အကီၢ်န့ၣ် ပှၤကညီခဲလၢာ် 7 ကလီၤဂာ်ဃၣ်ဃၣ်ညါ သုးတဖုအံၤလီၤ ဘၣ်တၢ်ပျၢ်လီၤအီၤလၢမါဒလ့န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ Christine Schraner Burgener အဝဲဒၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်အိၣ်သးလၢကီၢ်ပယီၤပူၤသ့ၣ်တဖၣ် ဆူ UN ပှၤဘၣ်မူဘၣ်ဒါသ့ၣ်တဖၣ်မဲာ်ညါ ပာ်ဖျါထီၣ်ဝဲဒၣ်လၢလံာ်လၢလဲၢ် တဲဝဲဒၣ်အိၣ်ဒီးတၢ်အုၣ်သးလီၤတံၢ်လီၤဆဲး လၢပယီၤသုး ပယီၤပၢၤကီၢ်သ့ၣ်တဖၣ်န့ၣ် သူဝဲဒၣ်ကျိ ခးသံဝဲဒၣ်ပှၤသဝီဖိ လၢအဟဲပာ်ဖှိၣ်ထီၣ်သးစုယၢ်ခီသ့ၣ်တဖၣ်န့ၣ် တဲဝဲဒၣ်တၢ်မၤဒ်အံၤသ့ၣ်တဖၣ်န့ၣ် မ့ၢ်တၢ်လုၢ်သ့ၣ်ခါပတာ်နီၢ်နီၢ်ကီၢ်ကီၢ်ဝဲဒၣ်ပှၤခွဲးယာ်ဂ့ၢ်ဝီလီၤတံၢ်လီၤဆဲးန့ၣ်လီၤ. ဝံၤဘျီန့ၣ် တဲဝဲအိၣ်စ့ၢ်ကီးဒီးတၢ်အုၣ်သးလၢ video သ့ၣ်တဖၣ် လၢပယီၤသုးန့ၣ် သူဝဲဒၣ် sniper ခးဝဲဒၣ်ပှၤလၢအဟဲပာ်ဖျါထီၣ်သးသ့ၣ်တဖၣ်လၢတၢ်လီၢ်အယံၤ လၢတၢ်လီၢ်အယံၤ အဃိသတးဒီးန့ၣ် ယဲဒၣ်န့ၣ် ယဘၣ်သးတဲဒိၣ်ကတၢၢ်, ယဘၣ်သးတဲဒိၣ်ကတၢၢ် ဘၣ်မတၤဒ်လဲၣ် ပှၤသ့ၣ်တဖၣ်အံၤန့ၣ် ခီဖျိလၢဘၣ်မၤဒီးပှၤသဝီဖိစုယၢ်ခီသ့ၣ်တဖၣ် ပတီၢ်တုၤဒၣ်လဲာ်လၢသူဝဲဒၣ်သုးလၢအအၢတုၤကီးသ့ၣ်တဖၣ်ဟဲနုာ်လီၤ လၢကမၤလီၤပြံလီၤပြါ ကမၤလီၤပျံၤလီၤဖုးဝဲဒၣ်ပှၤသဝီဖိသ့ၣ်တဖၣ်န့ၣ် တကးဒံးဘၣ် သူစ့ၢ်ကီးဝဲဒၣ် sniper လၢခိးခးသံဝဲဒၣ်ပှၤသဝီဖိလိၤလိၤ. အဃိသတးဒီးတၢ်လၢယဘၣ်သးတဲန့ၣ် ကဘၣ်တိဒီးအဆိ, ကဘၣ်တိဒီးအဆိ sniper ကဘၣ်တိဒီး sniper အန့ၣ်မးန့ၣ် ကသ့ၣ်ညါလီၤဘၣ်အသး. အခိၣ်မ့ၢ်ထူၣ်ဖျိနီၤ အဂၤ 10 20 ဒီး ဆိကမိၣ်သးလၢခံဒီးကပျံၤလီၤသးဒၣ်ခီ. အဃိသတးဒီး တဲဝဲဒၣ်လၢ ယိၤသူတၢ်ကတိၤတဲဝဲဒၣ် เล็งยิงผู้ชุมนุมจากระยะไกล และภาพเหตุการณ์ทหารตำรวจใช้อาวุธปืนยิงใส่ผู้ชุมนุมไม่เลือกหน้าในหลายเมืองทั่วเมียนมา တဲဝဲဒၣ်လၢပယီၤသုးဒီးပၢၤကီၢ်သ့ၣ်တဖၣ်ခးပှၤလၢအဟဲပာ်ဖျါထီၣ်သးသ့ၣ်တဖၣ်န့ၣ် တဒွးဘၣ်. ပိာ်မုၣ်အပိာ်ခွါအဖိဒံအဖိသၣ် ကွၢ်ဖဲအကျိချံစံၣ်ထီၣ်အခိၣ်ကလူး ခိၣ်ကတိၤနါကနၢဘၣ်ကၠီၤသူဘၣ်ကၠီၤဝါတကျၢၤဘၣ်. အဃိသတးဒီးန့ၣ် အဝဲန့ၣ်တဲဝဲဒၣ်လၢ တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်န့ၣ်လီၤ. ဒီးတၢ်ကစီၣ် หมายเหตุภาพ AFP ทหารที่ร่วมปฏิบัติสลายการชุมนุมที่เมืองมัณฑะเลย์ တၢ်ဂီၤသ့ၣ်တဖၣ်တဲဝဲဒၣ် အဝဲဟံးန့ၢ်ဝဲဒၣ်လၢ AFP အတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး အဝဲအံၤမ့ၢ်တၢ်လၢအလီၤဘၣ်ယိၣ်သးအုးဒိၣ်မး လၢပှၤကီၢ်ပယီၤဖိသ့ၣ်တဖၣ်အဂီၢ် လၢအသုဝဲသ့ၣ်တဖၣ်ကဘၣ်ဟဲထံၣ်ကဘၣ်ဟဲတူၢ်တၢ်ဒ်အံၤ, ကဘၣ်ဟဲထံၣ်ကဘၣ်ဟဲတူၢ်တၢ်ဒ်အံၤ, အဃိသတးန့ၣ် မ့ၢ်တၢ်လၢအလီၤသးကညီၤဒိၣ်မး အဝဲအံၤ တၢ်လၢယအဲၣ်ဒိးတဲန့ၣ် တမ့ၢ်တၢ်မၤလီၤမုၢ်ပြံပြါပှၤလၢဟဲပာ်ဖျါထီၣ်သးသ့ၣ်တဖၣ်ဘၣ်. အဝဲအံၤမ့ၢ်တၢ်ဟဲဒီးမၤသံပှၤလၢအဟဲပာ်ဖျါထီၣ်သးသ့ၣ်တဖၣ် လိၤလိၤ တီတီ ရှဲရှဲပျီပျီလီၤ. တက့ၢ်နံၤတက့ၢ်နၢၣ်နီတစဲးဘၣ်. အဃိသတးဒီးန့ၣ် တၢ်မၤဒ်အံၤသ့ၣ်တဖၣ်န့ၣ် မ့ၢ်တၢ်လၢအလီၤပျံၤဒိၣ်မးန့ၣ်လီၤ. ပှၤခူဖိပှၤဝ့ၢ်ဖိသ့ၣ်တဖၣ် ယဆိကမိၣ်သးလၢအသုဝဲသ့ၣ်တဖၣ်န့ၣ်ဒုး ယံာ်ထီၣ်ယံာ်ထီၣ်ဘျီ ပှၤတၢ်ဝံသးစူၤတအိၣ်လၢၤဘၣ် ယဆိကမိၣ်သးပှၤလၢ အအိၣ်ဒီးကျိအိၣ်ဒီးဝၣ်သ့ၣ်တဖၣ်ဒီး ကထုးထီၣ်ဝဲဒၣ်က့ၤလီၤ ယဆိကမိၣ်ဒ်န့ၣ် မ့ၢ်တုၤလၢတၢ်တနံၤန့ၣ်မး အဝဲန့ၣ် ယဆိကမိၣ်သးလၢနကွၢ်ဒီးကဘၣ်ဂ့ၤ တိလိာ်သးဒၣ်ဆိလံ မ့မ့ၢ်တၢ်တနံၤန့ၣ် ယဆၢမုၢ်လၢ်တပှၢ်ပှၢ်လၢဟဲတုၤချ့ချ့ဃီနီၤ မတၤတဂၤလၢ်လၢ်မ့ၢ်ဂ့ၤ မ့ၢ်ဟိးထီၣ်ဘၣ်ဖုးဒီးကျိဒီးဝၣ်ဆၢကတီၢ်ခါအံၤ မ့ၢ်ယါကဒါက့ၤပယီၤလၢအဟဲပာ်ဖျါထီၣ်သ့ၣ်တဖၣ် ယဆိကမိၣ်သးပှၤဝဲန့ၣ် ကဘၣ်တၢ်စံးထီၣ်ပတြၢၤအီၤဒိၣ်ဒိၣ်မုၢ်မုၢ်န့ၣ်လီၤ. ခီဖျိလၢအဝဲအိၣ်ဃူဝဲဒၣ်ပှၤသဝီဖိစဲးနီၢ်န့ၣ်လီၤ. အဝဲအံၤ မ့ၢ်ဝဲဒၣ်ပယီၤသုးခိၣ်သုးနၢ်သ့ၣ်တဖၣ် သူဝဲဒၣ်တၢ်လီၤပျံၤလီၤဖုးတၢ်အၢတၢ်သီ သူဝဲတၢ်စုကဝဲၤလၢအဆူၣ်သ့ၣ်တဖၣ် ဒီးပှၤလၢအဟဲပာ်ဖျါထီၣ်သးစုယါခီသ့ၣ်တဖၣ်န့ၣ်လီၤ. အဝဲအံၤ မ့ၢ်ဝဲဒၣ်တၢ်ကွဲးလၢ Thai PBS ကွဲးလီၤဝဲဒၣ်ဖဲတနံၤညါအံၤန့ၣ်လီၤ. တၢ်ဘျုးလီၤ.